လၢမုၢ်နၤခီတၢ်နၤညါအံၤ, မုၢ်ဆါနံၤညါအံၤ, တဲက့ၤနၤဒီးလၢတၢ်ဆိမိၣ်တၢ်ဆိကမိၣ် တၢ်စံၣ်ခီစံၣ်ညါ တၢ်နၢ်ပၢၢ်ခီဖျိ ဒိၣ်ဒိၣ်ဆံးဆံး လၢဘူၣ်ထီၣ်လၢပက အိၣ်ဘှံးအိၣ်သါမံ လၢမုၢ်နၤခီတၢ်တနၤညါအံၤ လၢအလီၢ်ခီနံၤလံနီၤ တန့ၢ်အဂၤ တိၤတၢ်တဲတၢ်ဘၣ် မၤဟါလီၢ်ခီနံၤ အိၣ်လၢပှၤဟဲမၤဘူၣ်မၤဘါ, မၤဟါလီၢ်ခီနံၤအိၣ်ဖါတံၢ် ကၠးလးလၢနအိၣ်ဂီၢ်ခံဂၤ မၤဘူၣ်ခးဖးတပီၢ်, တပီၢ်မ့ၢ်ခံပီၢ်ဃီလဲၣ်, လၢအိၣ်ဖဲန့ၣ်ဖါတံၢ်ဘူယၤတပီၢ်, ဖါတံၢ်မံစွ့မိၢ်တပီၢ်, ဖါတံၢ်စးဒွဲ ခံပီၢ် န့ၣ်ဂၤမုၢ်လၢအဘိးဘၣ်ဖဲန့ၣ်ဘျီလံ. ဃီဒီး မုၢ်ဂၤနီၢ်ဆှံနီၤ ဖံနီၢ်ဆှံလၢ ပီၣ်ကမနၤနမိၢ် မၤဝဲလၢဂၤလွံၢ်ပီၢ် လၢဝဲန့ၣ်လံနီၤ ဒီးစံးဘျုးစံးဖှိၣ်အနမိၢ်ထနၤနီၤ. တုၤလၢဒီးတၢ်ဆိမိၣ်တၢ်ဆိကမိၣ် ဆိကမိၣ်ကယၤတၢ်နံၤညါဘၣ်ဃးတဲဒၣ်လၢ နကမၤဒ်လဲၣ်ကလီၤ လၢပစၢၤဒီးတၢ်ခီၣ်ထံး လီၤဆီဝဲဒၣ်လၢနံၣ်ထီၣ်စီၤနံၣ်လၢာ်, နံၣ်လၢာ်ကထီၣ်ဆူနံၣ်စီၤ, ဒ်သိးတၢ်ထုကဖၣ်နီၤ ပထုကဖၣ်လီၤစတၢ်, တဲတဲန့ၣ် နံၣ်ထီၣ်စီၤဒ်သိးပထုကဖၣ်လီၤစတၢ်နီၤ, ပလဲၤဃ့အီၤ ပလဲၤဃ့လဲၣ်, ပလဲၤပှ့ၤထီၣ် ပလဲၤကးတီၤ ပမံၤပပှၢ်, ထုကဖၣ်စးမီၢ်ပတၢ် ဆၢဂ့ၤဆၢကွၢ်, အဆၢဂ့ၤ ဆၢဂ့ၤဆၢကွၢ်, ပတၢ်လၢအဂ့ၤ ဆၢပတၢ်လၢအဂ့ၤန့ၣ်, ဆၢတၢ်ဂ့ၤ ဆၢတၢ်ကွၢ် ဆၢတၢ်ဘၣ် ဆၢတၢ်မုာ်, ဟ့ၣ်လၢပူၤဖျဲးအအိၣ်ဝဲဒၣ်ခံကးန့ၣ် တၢ်ပူၤဖျဲးဒီးတၢ်န့ၢ်ဘၣ်, မ့မ့ၢ်အပူၤဖျဲးခီန့ၣ်ဒီး ဟ့ၣ်လၢအပူၤဖျဲးဂ့ၢ်တၢ်အၢ ပူၤဖျဲးဂ့ၢ်တၢ်စီ ပူၤဖျဲးဂ့ၢ်တၢ်နး ပူၤဖျဲးဂ့ၢ်တၢ်ကျံ ပူၤဖျဲးဂ့ၢ်တၢ်တဂ့ၤတၢ်တဘၣ်, ပူၤဖျဲးဂ့ၢ်တၢ်တအိၣ်တၢ်တစၢ ပူၤဖျဲးဂ့ၢ်တၢ်ကၠူး ပူၤဖျဲးဂ့ၢ်တၢ်ဆါ ပူၤဖျဲးဂ့ၢ်တၢ်ဘ့ၣ်တမုာ်သးတဖှံ, ပူၤဖျဲးဂ့ၢ်တၢ်တမုာ်တခုၣ်ဘၣ်ကိးမံၤကိးကးနီၤ, လၢတၢ်လီၤလၢစုလီၤလၢခီၣ်, တၢ်ပိာ်လၢတၢ်တဲလၢကလုာ်ကတိၤ တၢ်ဆိမိၣ်တၢ်ဆိကမိၣ်ကိးမံၤကိးကးပူၤဖျဲး, ဃီဃီဒီးလီၤဂ့ၢ်လဲၤဂ့ၢ်ဝဲဒၣ်ဒီးနံၣ်လီၤလံ, လါလီၤလံ, လၢအပူၤကွံာ် ထီၣ်က့ၤဒီးနံၣ်ထီၣ်စီၤန့ၣ်ဒီး အိၣ်ဂ့ၤဒီး အိၣ်ဂ့ၤဒီးသူ အိၣ်ဂ့ၤဒီးစ့ၣ် အိၣ်ဂ့ၤဒီးကၠိ အိၣ်ဂ့ၤဒီးကမီၤ အိၣ်ဂ့ၤဒီးတၢ်လဲၢ် အိၣ်ဒီးတၢ်ကါ အိၣ်ဒီးတၢ်မုာ် အိၣ်ဒီးတၢ်ခုၣ်, အိၣ်ဂ့ၤဒီးကျိၣ် အိၣ်ဂ့ၤဒီးစ့ အိၣ်ဂ့ၤဒီးတၢ် အဂၤဘ့ၣ်မုာ်သးဖှံန့ၣ် မၤန့ၢ်အီၣ်ထီၣ်ဘ့ၣ်မုာ်သးဖှံကိးမံၤကိးကးန့ၣ်, န့ၣ်ဒီးတၢ် ထုကဖၣ်စးမီၢ်လၢ အဂၤ နံၣ်ထီၣ်စီၤလါထီၣ်စီၤ, ပလဲၤဟ့ၣ်လီၤပတၢ်, ပလဲၤဒုးအီၣ်ပတၢ် ပလဲၤတိစၢၤပှၤတဂၤဂ့ၤတဂၤဂ့ၤ တဘျီဂ့ၤတဘျီဂ့ၤဒီး ပန့ၢ်ဘၣ်တၢ်ထုကဖၣ်တၢ်စးမီၢ် နပှၤကညီယၤထုကဖၣ်လၢစးတၢ် စးမီၢ်လၢစးတၢ်လၢအဂ့ၤလၢပှၤ, ဆၢတၢ်ဂ့ၤ ဆၢတၢ်ကွၢ် ဆၢတၢ်မုာ် ဆၢတၢ်ခုၣ်, အန့ၣ်န့ၣ် အကဲတၢ်မုာ်တၢ်ခုၣ် ပမ့ၢ်နၢ်ဟူဘၣ်လၢတၢ်ထုကဖၣ်, ပမ့ၢ်နၢ်ဟူဘၣ်တၢ်ထုကဖၣ်န့ၣ် ပသူၣ်မုာ်ပသးမုာ် ပသူၣ်ကဖှဲပသးကဖှီ, ပသွံၣ်ပထံ လ့ၣ်လီၤဝဲဒၣ်ဂ့ၤမုာ်န့ၣ် မဲာ်နံၤအိၣ်မဲာ်အ့အိၣ်, တဒ်သိးလၢပနၢ်ဟူဘၣ်တၢ်ဆိၣ်တၢ်ထု, တၢ်အိၣ်ဖဲတၢ်အိၣ်လၢ်, အန့ၣ်ခါန့ၣ် အကဲတၢ်လၢ တမုာ်သူၣ်တမုာ်သးဘၣ်. ပမ့ၢ်စးလီၤတၢ်မုာ်တၢ်ခုၣ် စးလီၤတၢ်ဂ့ၤတၢ်ဘၣ်, ပဘၣ်ဆၢထီၣ်တၢ်ခီၣ်ထံး တၢ်ကိးမံၤကိးကးလၢတၢ်ထုကဖၣ် လၢပမံၤပပှၢ် ပမိၢ်ပပၢ် ပဖံပဖု သရၣ်သမါ ခူဘၣ်အစၢ် ထုကဖၣ်ပတၢ်, ပမ့ၢ်တၢ်ထုကဖၣ်န့ၣ် ခီပညီ အဟ့ၣ်လီၤပှၤ, အဟ့ၣ်လီၤပကျဲ ထုစုနဲၣ်ကျဲ စူၢ်ပကျဲလၢအဂ့ၤ, မ်က ဘၣ်နီၢ်နီၢ်ကဆိကမိၣ်ဝဲဒၣ် ပန့ၢ်ဘၣ်တၢ်ထုကဖၣ်လံဒီး ပကၠိဆူၣ်ပမံပှ့ၤ အိၣ်ဒီးကျိၣ်အိၣ်ဒီးစ့, ခဲန့ၣ်ပမံၤပပှၢ်ထုကဖၣ်ပှၤ, ကစၢ်ဒိၣ်ကစၢ်စီၤခါ သရၣ်သမါထုကဖၣ်ပှၤ, ပတက့ၤဖံးတၢ်တမၤတၢ်နီတမံၤဘၣ်, အကန့ၢ်ဘၣ်တန့ၢ်ဘၣ်ဒီးစ့ဘၣ်တၢ်ခါန့ၣ်အီၤ, တၢ်ထုကဖၣ်န့ၣ် အကဲထုးပကျဲ ပိၢ်ပကျဲ ပကဘၣ်မၤတၢ်ဖံးတၢ်ယဲၢ် ပကဘၣ် ပကလီၤစုလီၤခီၣ်န့ၣ် ပပฏิบัติ လၢပကစၢ်ဒၣ်ဝဲဒီးက့ၤ, တ တမ့ၢ်ထဲန့ၣ်ဘၣ် တၢ်တိာ်ပာ်လၢအိၣ်ဃိဒိမံဒီးအီၣ်အီၣ်ဒီးမံန့ၣ် တဂီၢ်လီၢ်က့ၤဘၣ်အီၤ. အန့ၣ် ကိးမံၤကိးကၢ်န့ၣ် ပဘၣ်ဖံးဘၣ်မၤ ပဘၣ်လီၤစုလီၤခီၣ်လၢကစၢ်ဒၣ်ဝဲ ပကဘၣ်ဆှၢဒီးတၢ်အိၣ်တၢ်ဆိး တၢ်အိၣ်မူလၢအဂ့ၤလၢအဘၣ်လၢနံၣ်ထီၣ်စီၤလါထီၣ်စီၤ ခီမ့ၢ်ညီဝဲဒၣ် တဘျီဂ့ၤတဘျီဂ့ၤလီၤ. တၢ်ဆှၢဒီးတၢ်ခီၣ်ထံး တၢ်တနံၤညါအံၤလိၣ်ဂီၢ်နံၤ တနံၤညါဒီးကပူၤဝဲဒၣ်လံ လိၣ်ဂီၢ်နံၤဒီးကထီၣ်လၢအစီၤလီၤ. နံၤမုၢ်နံၤလၢအစီၤ လါလၢအစီၤ နံၣ်လၢအစီၤ ပကဘၣ်မၤဒ်လဲၣ်. အိၣ်လၢပကစၢ် တၢ်ဆိမိၣ်တၢ်ဆိကမိၣ်တဲက့ၤနၤ ပကမၤဒ်လဲၣ်ဒ်အံၤ မုၢ်လၢအပူၤကွံာ်လံ မဟါနံၤ မဟါလီခီ မုၢ်လၢအပူၤကွံာ် တၢ်လၢအပူၤကွံာ်န့ၣ် နကမၤက့ၤခိၣ်ခံအီၤန့ၣ် တစဲးလၢၤဘၣ်. နကထုးခိၣ်ခံအီၤန့ၣ် တစဲးလၢၤဘၣ်. ပူၤဒီးပူၤလံ ဟါလီၤခီနံၤနီၤ ဟါလီၤခီနံၤမုၢ်နံၤမုၢ်စီၤ 10 စဲး 10 စဲးလၢပ အိၣ်ဒီးတၢ်ဖံးတၢ်မၤတမံၤဂ့ၤတကးဂ့ၤပူၤလံ, တၢ်ပီးတၢ်တဲတၢ်ဟူးတၢ်ဂဲၤပူၤလံ, လိၣ်ဂီၢ်နံၤဂၤ လၢကတုၤ, လိၣ်ဂီၢ်နံၤန့ၣ်ကဟဲတုၤပှၤဒံး, ပကတိၢ်နီၣ်လိၣ်ဂီၢ်နံၤ တၢ်လၢတတုၤဒံးဘၣ်လိၣ်ဂီၢ်နံၤ ပပလီၢ်စဲး, ပကမၤဒ်လဲၣ်မၤစဲး, လၢအလီၢ်ခီနံၤလံ မဟါနံၤလံ ပူၤလံ မၤတစဲးဧါ. ပကဆှၢဒီးခီၣ်ထံး ပကမၤဒ်လဲၣ်လၢလိၣ်ဂီၢ်နံၤ, ပကမၤတၢ်လၢအဂ့ၤဆူမဲာ်ညါနၤက့ၤ စဲးဝဲဒၣ် န့ၣ်တမံၤ ဒီးတမံၤဒီးန့ၣ် တၢ်ကိးမံၤကိးကၢ် ပှၤလၢအကစဲးကဘၣ်ကလၢထီၣ်ကပှဲၤထီၣ် ကတိၤစၢၤမၤစၢၤ ကမၤပူၤဖျဲးက့ၤတၢ်ကီတၢ်ခဲ တၢ်နာ်တၢ်ကျံၤ မၢလၢတၢ်လၢထီၣ်တၢ်ပှဲၤထီၣ်အိၣ်ဝဲဒၣ် နၤဂၤလီၤ လၢကမၤဝဲဒၣ်လၢထီၣ်ပှဲၤထီၣ် နၤဂၤလီၤကတိၤစၢၤမၤစၢၤပှၤလၢကလၢထီၣ်ပှဲၤထီၣ်ကိးမံၤကိးကၢ် တၢ်လၢထီၣ်ပှဲၤထီၣ်ဂ့ၤဂ့ၤ တၢ်ကီတၢ်ခဲလၢကမၤပူၤဖျဲးက့ၤတၢ်ကီတၢ်ခဲဂ့ၤဂ့ၤ တမံၤဂ့ၤတကးဂ့ၤ ပှၤလၢအလိၣ်ဒိၣ်ထူၣ် တမ့ၢ်ပှၤကဃၢၤနီတဂၤ, ပှၤလၢအဒိၣ်ထူၣ်မ့ၢ်ဝဲဒၣ်ပကစၢ်ဒၣ်ဝဲ ပပူၤဖျဲးက့ၤတၢ်ကီတၢ်ခဲကိးလၢဘျီ ပူၤဖျဲးက့ၤတၢ်ကီတၢ်ခဲ ထီဘိမ့ၢ်ဝဲဒၣ်ပကစၢ်ဒၣ်ဝဲလီၤ လိၣ်ဒိၣ်ထူၣ် ပကစၢ် ဟ့ၣ်လၢတိၢ်ထံလီၤစးနီၢ်ဘၣ်စး လၢပက အံးဆၢကွၢ်ဆွဲ လီၤပကစၢ်လၢအဂ့ၤကတၢၢ်တုၤ ခီခီဒီးတၢ်ကလၢထီၣ်ပှဲၤထီၣ်ဆူညါပၤ မ့ၢ်ဝဲဒၣ်ပကစၢ်ဒီးက့ၤ အန့ၣ်ဒီးတမံၤ ဒီးတမံၤဒီးန့ၣ် ဟီၣ်ခိၣ်ချၢတဘ့ၣ်ညါအံၤန့ၣ် အိၣ်ဒီးတၢ်ကီ အိၣ်ဒီးတၢ်ခဲ အိၣ်ဒီးတၢ်ဘၣ်ကိၢ်ဘၣ်ဂီၤရၣ် လၢတၢ်ကီတၢ်ခဲ တၢ်ခုထီၣ်လၢ အအိၣ်ဒီးတၢ် တမုာ်တခုၣ်ဘၣ်ဂ့ၤဂ့ၤ အိၣ်ဒီးတၢ်နီၢ်ဆူၣ်နးစးဂ့ၤဂ့ၤန့ၣ် တဒၣ်တၢ်တၢ်ခီၣ်ထံးလၢ အခုထီၣ်န့ၣ် မုၢ်ဆ့ၣ်ဂီၤဟါန့ၣ် လၢအိၣ်ဒီး ဟီၣ်ခိၣ်ချၢန့ၣ် အရၣ်ကတၢၢ်တုၤန့ၣ် ဝဲဒၣ်ခံကၢ်ဒိၣ်ဒိၣ်ဝဲဒၣ် တၢ်အဲၣ်တကး တၢ်ဟးဖျိးတကး တၢ်အဲၣ်န့ၣ် ခီပညီလၢ ဟးဖျိးလၢတၢ်အဲၣ်အဃိန့ၣ် တၢ်အဲၣ်န့ၣ် တမ့ၢ်ထဲပှၤအဲၣ်ပှၤကညီဘၣ်, အဲၣ်တၢ်ကိးမံၤကိးကၢ်လၢတၢ်ဘၣ်စးန့ၣ်, တၢ်လၢစူၢ်ဘၣ်စးဘၣ်, တၢ်စူၢ်ဘၣ်စးဘၣ်လၢတအိၣ်ဒီးတၢ်အဂ့ၤဘၣ်န့ၣ် ဘၣ်ဘျီန့ၣ် အကဲထီၣ်က့ၤတၢ်လီၢ်ကီတၢ်လီၢ်ခဲ တၢ်အ့ၣ်လိာ်တိလိာ် တၢ်အၢ ဟီၣ်ခိၣ်ချၢတဘ့ၣ်ညါန့ၣ်, အန့ၣ်ဒၣ်တၢ် စးလီၤအဃိ, ဟီၣ်ခိၣ်ဒီးတၢ်ဟးဖျိးအဃိ, စူၢ်ဟးဖျိးစးဟးဖျိး, တၢ်စူၢ်ထီၣ်စးထီၣ် စူၢ်ဟဲစးဟဲန့ၣ် အန့ၣ်န့ၣ် မ့ၢ်လၢ တၢ်အိၣ်တၢ်ဆိးဟီၣ်ခိၣ်ချၢန့ၣ် အိၣ်ဒီးတၢ်ကိၢ်တၢ်ဂီၤနီၤ, အမၤစးဒ်န့ၣ် တ တၢ်မုာ်လၢပသူၣ်ပသး တၢ်မုာ်န့ၣ် အမုာ်ဝဲဒၣ်ခံကၠးဒိၣ်ဒိၣ်ဒီးက့ၤ, တၢ်မုာ်လၢသးတကၠး တၢ်မုာ်လၢဘ့ၣ်လၢကု ပအိၣ်တၢ်အိၣ်ဆူၣ်အိၣ်ချ့န့ၣ် ကဲတၢ်မုာ်တကၠး, အဃိဒီးပသူၣ်သးအိၣ်ဒီးတၢ်မုာ်တၢ်ခုၣ် အန့ၣ်ကဲတၢ်မုာ်, မ့ၢ်တၢ်ခံကၠးန့ၣ် ကဘၣ်လဲၤစကြဲးစကြဲး ကဘၣ်အိၣ်ဒ်သိးသိး, ပသူၣ်မုာ်ပသးမုာ် ဝံၤဒီးပလီၤမုာ်ယီၤမုာ်ဒီးက့ၤနီၤ, ဘ့ၣ်မုာ်သးဖှံဒီးက့ၤ မ့ၢ်တၢ်ကိးမံကိးကၠးန့ၣ် ပသူၣ်မုာ်သးမုာ်ဧါ ပသူၣ်ဂ့ၤသးဂ့ၤဧါ, မ့မ့ၢ်ကၠးန့ၣ် အတအိၣ်ဒီးလီၢ် တအိၣ်လီၢ်အိၣ်ကျဲတဘၣ် ဘျီဘျီပသူၣ်မုာ်သးမုာ်, ပသးလီၤဒီးအိၣ်ဒီးပှၤစံၣ် အိၣ်ဒီးပှၤထၢက့ၤ, ဘၣ်ဘျီအိၣ်ဝဲပှၤတစံၣ်တထၢဒီး တၢ်တကဲတၢ်တကီ တၢ်ဆိကမိၣ်ဆိက့ဒ်န့ၣ်ဒီးက့ၤ, ပတသးလီၤလၢပဆိကမိၣ်ဆိက့နီတဂၤဘၣ်. ဒီးအအိၣ်ဒီးပှၤဘၣ်ဘျီ ကိၣ်စးဆါ ကပၢဆါ လီဆါ စီၤဆါ ဘၣ်တၢ်ဆါန့ၣ်မံန့ၢ်ကၠး, အန့ၣ်ဒီးအအိၣ်ဒီးပှၤ ခုထီၣ်ဒီးပှၤဒီးက့ၤ, အန့ၣ်တၢ်မၤအသးဒ်န့ၣ် လၢတၢ်ခုထီၣ်ဟီၣ်ခိၣ်ချၢန့ၣ် တၢ်တဘၣ်ပသးကိးမံကိးကၠးဘၣ်နီၤ. တဂၤတဂၤဒီးတၢ်ဆိကမိၣ်ဆိကမိၣ်လဲၤဂၤမံၤဂၤကၠး, အါဂၤဒီးဆိကမိၣ်တၢ်အါကၠး, မ့ၢ်တၢ်ဆိကမိၣ်တဂၤတဂၤန့ၣ် အကဘၣ်အိၣ်ဝဲဒၣ်ဒီးအခီၣ်ထံးခီၣ်လိၤဒီးက့ၤ တဂၤတဂၤန့ၣ် ပကိးအသူအသးအိၣ်ဒၣ်ဝဲန့ၣ် ပှၤကညီ တၢ်ဆိကမိၣ်ဂ့ၤ တၢ်ပီးတၢ်တဲတမံၤဂ့ၤတဂ့ၤ, မ့ၢ်အဘၣ်တဘၣ် အဘၣ်အါဘၣ်စှၤ ဘၣ်ဘျီဘၣ်, အတဘၣ်လၢပတၢ်ဆိကမိၣ်ဘၣ် ဝဲဘၣ်လၢတၢ်ဆိကမိၣ်အိၣ်လီၤက့ၤ ပကိးတၢ်ဆိကမိၣ်ယၤ ပကဃုဆိကမိၣ်တၢ် ဒီးပကစၢ်ဆိကမိၣ်တၢ်, ပဝဲဆိကမိၣ်တကး ပတၢ်သ့ၣ်ညါခီၣ်ထံးခီၣ်လိၤအသူသးအိၣ်တကး ဝဲတၢ်ဆိကမိၣ်တကး အတၢ်သူသးခီၣ်ထံးခီၣ်လိၤအိၣ်ဒီးဝဲတကးဒီးက့ၤန့ၣ်, အန့ၣ်န့ၣ် မၤသးဒ်န့ၣ်, ဘၣ်ဘျီပဆိကမိၣ်ဒ်အံၤ ပကဃုဆိကမိၣ်တကးကဲအိၣ်ဒီးက့ၤ, အန့ၣ်အကဲတၢ်နီၢ်ကီၢ်ဒီးက့ၤ လၢတၢ်အိၣ်တၢ်ဆိးမုၢ်ဆ့ၣ်ဂီၤဟါ ဟ့ၣ်လၢပနၢ်ပၢၢ်ခီဖျိဒီးက့ၤ လၢပအိၣ်လၢတၢ်အိၣ်တၢ်ဆိးစကံးစကီး အန့ၣ်ဒီးတမံၤဒီးနီၤ ဒီးတမံၤဒီးန့ၣ် တၢ်လၢ ပဖးလံာ်စ့ဖးလံာ်ဘၣ်, ဘၣ်ဘျီန့ၣ် တၢ်လၢ ပဖးလံာ်ပပိာ်ဘၣ်လံာ် ကိးမံၤကိးကၠးန့ၣ် အကကဲထီၣ်တၢ်နီၢ်ကီၢ်သပှၢ်တၢၢ် ကဲထီၣ်တၢ်လီၤတံၢ်လီၤဆဲးဘၣ်ဘျီတအိၣ်ဒီးက့ၤဘၣ်. အန့ၣ်လံာ်လဲၢ်ဂ့ၤဂ့ၤ တမံၤဂ့ၤတကးဂ့ၤန့ၣ်ဘၣ်ဘျီ အဟးဆူအသးဒီးက့ၤနီၤ ဒီးပှၤကွဲးလံာ်ကွဲးကၠးဘၣ်ဘျီဘၣ် အစံၣ်အထီ တုၤလၢတၢ်ဆၢကတီၢ်လဲၤဒီးဟးဆူအသးဒီးက့ၤ တၢ်ကိးမံၤကိးကၠး ကိးမံၤကိးကၠးန့ၣ် တဘၣ်ကွၢ်ထဲလံာ်တကးဘၣ် ဘၣ်ကွၢ်လၢတၢ်နီၢ်ကီၢ်မး ဖးလံာ် ကွၢ်လံာ် အကဲတၢ်နၢ်ပၢၢ် မ့ၢ်တၢ်နၢ်ပၢၢ်ဒီးလၢအလိၣ်ဒိၣ်ဒီးတခါ ပနၢ်ပၢၢ်တၢ်နီၢ်ကီၢ် ပဖးပကဃၢစ့ ဖးပကဃၢအသးဘၣ် လီၤဆီပကစၢ်န့ၣ် ဖးလီၤပကစၢ်ဘၣ် တလိၣ်လၢပကဘၣ်ကွဲး ဘၣ်တ့ၢ်လီၤလၢလံာ်လၢလဲၢ်ပူၤ ခဲထံၣ်လၢသး တိဒိၣ်လၢသးဝံၤဒီး ဖးစ့လံ ပှၤဂၤန့ၣ်မၤသးဒ်လဲၣ်ဒ်လဲၣ် မ့ၢ်န့ၣ်လၢတၢ်အံးတၢ်ကွၢ်လၢသးလၢတၢ်အိၣ်တၢ်ဆိးနီၤ ပဆိကမိၣ်ဒၣ်ကီမးနံၤဂီၤဟါ မုၢ်ဆ့ၣ်ဂီၤဟါအံၤန့ၣ် ပဆိကမိၣ်မ့ၢ်စ့န့ၣ် ဆိကမိၣ်စၢၤလၢသး ကိးမံၤကိးကၠးလၢပဆိကမိၣ်တၢ် ဘၣ်မံဘၣ်ကၠး ပဆိကမိၣ်စ့ဒီး ဂ့ၤနီၢ်မး ပသ့ၣ်ညါပဆိကမိၣ်ထီၣ် ဆိကမိၣ်ဖျိ မ့ၢ်ယဘၣ်မံဆိကမိၣ်တဖျိဘၣ်ဃးလီၤ ဆိကမိၣ်တစ့ဘၣ်ဃး ပကစၢ်ဆိကမိၣ်တုၤဝံၤနီၢ်မး ပဆိကမိၣ်မ့ၢ်တစ့ဘၣ် တသ့ၣ်ညါဘၣ်ဃးန့ၣ် လီၤဘၣ်လၢမၢလၢပကဃၢဆိကမိၣ်အံၤစၢၤပှၤ မၢလၢပကဃၢ တိစၢၤမၤစၢၤပှၤ နဆိကမိၣ်စၢၤဘၣ်စၢ် တၢ်ခါအံၤ မၤဒ်လဲၣ်ဒ်လဲၣ်ဒ်အံၤ အခုထီၣ်ဒ်အံၤ အန့ၣ်စ့ မ့ၢ်ယတိခိၣ်န့ၣ် ဘၣ်ဆိကမိၣ်ကစၢ် ဘၣ်ဆိကမိၣ်ကစၢ် တမ့ၢ်ကိးမံၤကိးကၠး မၢဒၣ်ပှၤဆိကမိၣ်အံၤပှၤ မၢဒၣ်ပှၤမၤအံၤပှၤ တမ့ၢ်ဒီးက့ဘၣ်, တၢ်ကိးမံၤကိးကၠး အန့ၣ်လၢတၢ်နီၢ်ကီၢ်လၢခုထီၣ်လၢတၢ်ဆိမိၣ်တၢ်ဆိကမိၣ် တၢ်ဆိကမိၣ်ကယၤ ကိးဂၤန့ၣ် ဘၣ်ဆိကမိၣ်ဖးတၢ်ကိးဂၤ, တဘၣ်ဖး, ဘၣ်ဆိကမိၣ်ဖးတၢ် တဘၣ်ဖးတၢ်ဆိကမိၣ်ဘၣ်, ဖးဘၣ်ဂၤဖးဒ်သိးဒီးတၢ်ဆိကမိၣ်န့ၣ်, အန့ၣ်တဂ့ၤကဘၣ်ဒီး အိၣ်တၢ်ဆိ အမံၤအကၠးတဘၣ်ပြးက့ၤအီၤစ့ဒီးက့ မ့ၢ်တၢ်ဘၣ်မံၤဘၣ်ကၠးလၢပကဲဘုစူၣ်ကဲဘုစါရါ လၢဆီဒၣ်တၢ်အဲၣ်တၢ်ကွံ, ဘၣ်ဘျီပပြးက့ၤတစ့ဘၣ်, ပဖးလီၤက့ၤတစ့ဘၣ်, ဘၣ်မံၤကၠးပဖးလီၤ ပပြးလီၤမ့ၢ်တကဲဘၣ်ဒ်န့ၣ်, အဘၣ်ကိၢ်ဘၣ်ဂီၤယီၤ, ဘၣ်ကိၢ်ဘၣ်ဂီၤ ဘၣ်နါဘၣ်ကျ့ၤ, အမံၤအကၠး မ့ၢ်တၢ်ပမ့ၢ်ပြးက့ၤအီၤမ့ၢ်စ့, ပပြးက့ၤအီၤမ့ၢ်ကဲဒီး, အကဲဒီးတၢ်လၢ အမုာ်အခုၣ်နီၤ တကးဒီးယံၤ, မ့ၢ်တၢ်ဘၣ်ဘျီတၢ်ခုထီၣ်န့ၣ်, ပဆိကမိၣ်လၢ အကလၢထီၣ်ပှဲၤထီၣ် အစ့ၣ်အထီဘၣ်မံၤဘၣ် တစ့ၣ်တထီဒီးလီၤ, ဆီဒီးကဲ, ဆီကလဲၤအသးဒီးက့ၤ ပြးက့ၤအီၤစ့, စူၢ်ကဖှဲးသးကဖှီၣ်, ဖးလီၤစ့, စူၢ်သးနီၤ ပျီ, ပျီဒီးက့ၤ န့ၣ်တၢ်ကိးမံၤကိးကၠးပပြးလီၤမ့ၢ်စ့ ပမ့ၢ်ဖးမ့ၢ်စ့ ဆိကမိၣ်မ့ၢ်ဘၣ်, ဒီးတၢ်မုာ်စူၢ်မုာ်သး, တၢ်မုာ်တၢ်ခုၣ်တၢ်ချံၣ် လၢကခုထီၣ်လၢပတၢ်အိၣ်တၢ်ဆိးဒီးက့ၤ နမံၤဒီးက့ၤ တၢ်ကိးမံၤကိးကၠးန့ၣ် ပစူၢ်ပသးမ့ၢ်ယံာ်န့ၣ်နီၤ တၢ်ကိးမံၤကိးကၠးန့ၣ် အကလဲၤဝဲဒၣ်မုာ်, အထိၣ်သတြီၤဝဲဒၣ်ဒ်သိးလၢ လါကဒုးလါလၢထံကျါ, လါကဒုးလါလၢထံကျါ နကွၢ်လီၤလါလၢထံကျါန့ၣ် ခဲလၢာ်ထံမ့ၢ်တဟူဘၣ်န့ၣ် နကွၢ်ထံဂ့ၤ လီၤတံၢ် ခဲလၢာ်လၢ အဂၤ ထံမ့ၢ်ဟူ, ထံတမ့ၢ်တိၢ်ဃိဒိဘၣ်, နကွၢ်လါန့ၣ် ဒ်လဲၣ်ကလဲၣ်သ့ၣ်ညါဘၣ် တလီၤတံၢ်ဘၣ်. တလိၣ်တ့ၢ်လါဘၣ် တၢ်ကိးမံၤကိးကၠးလၢနကွၢ်လၢထံကျါန့ၣ် အမ့ၢ်ထံမ့ၢ်ဟူန့ၣ် အတလီၤတံၢ်လီၤဆဲးဘၣ်ဒ်လဲၣ်ဒ်န့ၣ် ပသးမ့ၢ်ချံၣ်သးမ့ၢ်ယံာ် ပန့ၣ်တိၢ်နီၣ်ဘၣ်အဂၤ ပကိးလၢတၢ်စံၣ်ခီတၢ်စံၣ်ညါ ပန့ၢ်ဘၣ်တၢ်စံၣ်ညါ ပကိးလၢပညာခုထီၣ်အိၣ်ဝဲဒၣ် ဘၣ်ဘျီပဆိကမိၣ်ဒၣ်တထီၣ်ဘၣ် မၤတၢ်န့ၣ်မံတသ့ မၤတၢ်န့ၣ်မံတပ့ၤ ဘၣ်ဘျီန့ၣ် ပှၤပသးတယံာ်ဘၣ်ခွါ ခဲလၢာ်ပသးမ့ၢ်ယံာ်န့ၣ် တၢ်လၢအခုၣ်ထီၣ် တၢ်လၢအဂ့ၤကအိၣ်ဝဲဒၣ် လၢတၢ်အိၣ်တၢ်ဆိး ဝဲသးဒ်န့ၣ် တၢ်နးလၢအိၣ်ဒီးပှၤ အမၢလၢပဆိကမိၣ်တၢ်ရး ဆိကမိၣ်တၢ်အါ မ့ၢ်ဝဲဒၣ်လၢပဆိကမိၣ် လၢပကစၢ်ဆိကမိၣ်ရးန့ၣ် ဘၣ်ဘျီတၢ်ကီတၢ်ခဲတအိၣ်ဒီးကၠီနီတမံၤ မ့ၢ်ကပဆိကမိၣ်အီၤလံ ပဆိကမိၣ်အီၤ အိၣ်ဒ်သိးအိၣ်ရးလဲၣ်လဲၣ် အမၢလၢပတိၢ်နီၣ်တၢ်နး တၢ်နး ပဘၣ်သ့ၣ်ညါ လၢတၢ်တိစၢၤမၤစၢၤတၢ်ဟ့ၣ်လီၤလီၤသး, ပဘၣ်သ့ၣ်ညါလၢတၢ်န့ၢ်ဘၣ်တၢ်ဟံးန့ၢ်ဒီးက့ၤ ဟံးန့ၢ်, ပသ့ၣ်ညါလၢပဘၣ်ဆီကလဲၤဆူၣ်ဆီကလဲၤသး ဆီကလဲၤတၢ်ဆိမိၣ်တၢ်ဆိကမိၣ်တၢ်ဟူးတၢ်ဂဲၤလၢအဘၣ်လၢအဂ့ၤ, ဘၣ်ဆီကလဲၤဒီးက့ၤ ဃီဃီဒီးပသ့ၣ်ညါလၢတၢ်လီၤဆီဝဲဒၣ်ဒီးတၢ်ပျၢ်လီၤသးတၢ်ကမၣ်, သ့ၣ်ညါ, ဘၣ်သ့ၣ်ညါလၢပျၢ်လီၤသးတၢ်ကမၣ်, သ့ၣ်ညါတၢ်တိစၢၤမၤစၢၤ သ့ၣ်ညါလၢပသူၣ်ဆူၣ်သးဆူၣ် သ့ၣ်ညါလၢပ အဂၤလိာ်ကွံလိာ်ကွဲ လဲၤခါလဲၣ်လိာ်ကွဲ လဲၤခါလဲၣ်နီၢ်ကီၢ် ပဘၣ်သ့ၣ်ညါလၢတၢ်အိၣ်မူလၢအမုာ်လၢအခုၣ်န့ၣ် အန့ၣ်လၢပ မုာ်ပတၢ်အိၣ်မူမ့ၢ်ဆ့ကဟါ လၢပဆၢဒီးတၢ်ခီၣ်ထံးလၢအဂ့ၤလံ, လဲၤနံၤလဲၣ်လၢဒၣ်စ့, လိၣ်ဂီၤစ့ ပတၢ်မ့ၢ်အိၣ်နီၤ, ပတၢ်မ့ၢ်အိၣ်မ့ၢ် ပကီတၢ်အိၣ်တၢ်လၢထီၣ်ပှဲၤထီၣ်မ့ၢ်အိၣ်န့ၣ် ပသ့ၣ်ညါလၢ ပကဟ့ၣ်လီၤတိစၢၤမၤစၢၤဂ့ၤဒီးပကဃုာ်ဒီး ပမ့ၢ်န့ၢ်ဘၣ်တၢ်မံၤမံၤဒီးပဘၣ်နီၣ်ဘၣ် ပှၤလၢတိစၢၤပှၤ, အဃိဒီးပမ့ၢ်ပလဲၤတိစၢၤပကဃုာ်, မ့ၢ်တၢ်နီၣ်ဘၣ်ဒီးနီၣ်ဘၣ်တလိၣ်ဧါ, လၢပတိစၢၤ သ့ၣ်ညါလၢတိစၢၤ အန့ၣ်န့ၣ်တၢ်အိၣ်စကံၢ်စကီးလၢတၢ်မုာ်တၢ်ခုၣ်လၢပကဘၣ်စၢၤထီၣ်တၢ်လၢအဂ့ၤလၢအဘၣ် အန့ၣ်တၢ် ဆိမိၣ်တၢ်ဆိကမိၣ် ဆိကမိၣ်ကယၤ အကဲတၢ်လီၤဆိကမိၣ်လၢပတၢ်အိၣ်မူမုၢ်ဆ့ၣ်ဂီၤဟါ မုၢ်ဆ့ၣ်ဂီၤဟါအံၤန့ၣ် ပကိးလၢ လီၤဆီဒၣ်လၢတၢ်ခဲအံၤန့ၣ် မ့ၣ်အူဖးဆါ မ့ၣ်အူအကိၣ်န့ၣ် မ့ၣ်အူအကိၣ်ဆ့ကိၣ်လဲၣ် ပမ့ၢ်တလဲၤအိၣ်ဘူးအီၤဘၣ် ပတသ့ၣ်ညါဘၣ်အကိၣ်တကိၣ် ပမ့ၢ်တလဲၤဘူး ပမ့ၢ်အိၣ်ကၠီစု ပမ့ၢ်တ ဖူလဲၣ်ဖူစူ ဖီၣ်ဃာ်အီၤဘၣ် ပတသ့ၣ်ညါဘၣ်. အက မၤသးဒ်လဲၣ်ကလဲၣ်, အန့ၣ်ဒီးပတၢ်နာ်တအိၣ် ခဲလၢာ်လၢပမ့ၢ်လီၤစုလီၤခီၣ်လဲၤဖီၣ်လဲၤအိၣ်ဘူးဒီး ပသ့ၣ်ညါအီၤ မ့ၣ်အူဒၣ်ကိၣ် အန့ၣ် ဒ်သိးဒီးတၢ်ပြၤဂ့ၢ်ဒ်က့ၤ အန့ၣ်ပလၢပဂဲၤဟ့ၣ်လီၤလၢသး လၢသးဂံၢ်အဘါ လၢတၢ်တိစၢၤမၤစၢၤတမံၤဂ့ၤတကးဂ့ၤ ဘၣ်ဘျီဘျီန့ၣ်တၢ် မ့ၢ်လၢပသူၣ်ဆူၣ်သးဆူၣ်ခုထီၣ်န့ၣ် အအိၣ်ဝဲဒၣ်လၢပှၤလၢပအိၣ်ပခိၣ်ပဃၢၤန့ၣ်, ပှၤလၢအိၣ်ပခိၣ်ပဃၢၤ ပှၤလၢအိၣ်ပခိၣ်ပဃၢၤန့ၣ် လၢအဲၣ်ပှၤကွံပှၤနၢ်ပၢၢ်ပှၤခီဖျိပှၤန့ၣ်အိၣ်ရၤခုထီၣ်ခုလီၤ. လၢ အဟ့ၣ်လီၤပသးဂံၢ်အဘါဒံး, တၢ်မံၤဂ့ၤတကးဂ့ၤ, ပဘၣ်ဖးသူၣ်ဆူၣ်သးဆူၣ် လီၤဆီဒၣ်လၢတၢ်အိၣ်တၢ်ဆိးတီၢ်ခဲအံၤ, တိၢ်နီၣ်တၢ်တလၢထီၣ်တပှဲၤထီၣ်ဘၣ်, တိၢ်နီၣ်တၢ်ကၠိတၢ်ဆါတမံၤဂ့ၤတကးဂ့ၤ, ပဘၣ်ဟ့ၣ်လီၤလၢသး, တိစၢၤမၤစၢၤလၢသး ဒ်သိးလၢမုၢ်ဂၤပတံၤဖံဖု တိစၢၤမၤစၢၤ တၢ်အီၣ်တၢ်အီတဆူၣ်တၢ်ဖျါတမံၤဂ့ၤတကးဂ့ၤန့ၣ်, အန့ၣ်ဒီး တကဲတၢ်ဟ့ၣ်လီၤလၢသးဂံၢ်အဘါ မ့ၢ်လၢပအိၣ် စကံစကီလၢ ဟီၣ်ခိၣ်ချၢအံၤ မုာ်မုာ်ခုၣ်ခုၣ် အန့ၣ်တမံၤ တၢ်လၢပ ပကီ ပပျၢ်လီၤပသး, ပျၢ်လီၤပသး လၢပကလဲၤ, ပကမၤ, ပကဆၢထၢၣ်တၢ်ခီၣ်ထံး တမံၤဂ့ၤတကးဂ့ၤ တမံၤဂ့ၤတကးဂ့ၤ ပကဘၣ်ဖးသူၣ်ဆူၣ်သးဆူၣ်, တဘၣ်ကနၣ်, တကနၣ်ဒီးတမ့ၢ် ကနၣ်ရၣ်ဒီးတဂ့ၤ လၢပတၢ်ပီးတၢ်တဲန့ၣ်, တၢ်ပီးတၢ်တဲ လၢတၢ်ကီတၢ်ခဲခုထီၣ်, တမံၤဂ့ၤတကးဂ့ၤ ဘၣ်ဘျီဘျီ ပကမၤဒီးတၢ်တမံၤဂ့ၤတကးဂ့ၤ ပှၤတဲဒ်န့ၣ် ဆိကမိၣ်ပတမၤလၢ ဘၣ်ဘျီတမၤဒီး ကဲထီၣ်တၢ်လီၤကီလီၤခဲဒီးက့ၤ အန့ၣ် ပမ့မ့ၢ်ကဘၣ်ကနၣ်တနီၤဒီး ပဘၣ်ဆိကမိၣ်တနီၤလီၤ. တခါလဲၣ်လၢမ့ၢ်တ လီၤတံၢ်လီၤဆဲးဘၣ်ဒီး ပတကနၣ်ဘၣ် ပပြးက့ၤအီၤ အန့ၣ်မၤသးဒ်န့ၣ် ပှၤလၢလၢ တဲဒၣ်ခါဒီး ပှၤကညီန့ၣ်လၢ အဂၤ အတၢ်ဆိမိၣ်ဆိကမိၣ်အိၣ်, ပှၤကညီလၢတၢ်ဆိကမိၣ်အိၣ်န့ၣ် အကွၢ် အကွၢ် ပကကွၢ်လၢတၢ်အိၣ်တၢ်ဆိးယီၤ, အကွၢ်တၢ်ဆၢကတီၢ်လၢတၢ်အိၣ်တၢ်ဆိးန့ၣ် ကီးလၢကၢ်န့ၣ် အကဲ ပက အကဲတၢ်မၤလိန့ၣ် အကဲတၢ်မၤလိတၢ်သ့ၣ်ညါ တၢ်ဂ့ၤအခုၣ်ထီၣ်ဒီးကဲတၢ်မၤလိ, တၢ်အၢခုၣ်ထီၣ်ဒီးကဲထီၣ်တၢ်မၤလိဒၣ်က့ၤ, အတတဲဝဲလၢအကဲတၢ်ကီတၢ်ခဲနီတမံၤဧါ. ကိးဘျီ လၢပ နၢ်ပၢၢ်တၢ်လၢအခုၣ်ထီၣ်တမံၤတမံၤတကးတကးအံၤန့ၣ်ဒီး အမၢလၢပ အဂၤ ဆီကလဲၤဆူၣ်ဆီကလဲၤစးလၢအဂ့ၤလၢအဘၣ် လၢကစၢၢ်ထီၣ်တၢ်ခီၣ်ထံးလၢအဂ့ၤနီၤ, ဟ့ၣ်လၢပကဲပှၤလၢအဂ့ၤ, ကဲပှၤလၢအစ့ ပှၤအံၤလီၤန့ၣ်ဒီး ဂ့ၤစ့ ဒီးတၢ်မုာ်တၢ်ခုၣ်အိၣ်ဒီးပှၤလၢထီၣ်ပှဲၤထီၣ်လံ, ဂ့ၤစ့, ပှၤညီန့ၣ် ဘၣ်ဘျီန့ၣ် စ့မ့ၢ်တဂ့ၤဧါ တဂ့ၤဒီးက့ၤ, ပဘၣ်ဂ့ၤ ပဘၣ်စ့, ဒီးတၢ်လၢထီၣ်တၢ်ပှဲၤထီၣ် အိၣ်ဝဲဒၣ် တၢ်နၢ်ပၢၢ်တၢ်ခီဖျိဒီး နမံၤဂ့ၤကးဂ့ၤနီၤ, အန့ၣ်တၢ် ဆိမိၣ်ဆိကမိၣ်ဒိၣ်ဒိၣ်ဆံးဆံး လၢအကဲခီၣ်ခံခါတံၢ် မ့ၢ်လၢ အစိာ်ပှၤ မ့ၢ်လၢပတၢ် မုာ်အစုအတၢ်အိၣ်မူမ့ၢ်စ့ၢ်ကီးဟးကဆီကလဲၤစးလၢအဂ့ၤလၢအဘၣ်နီၤ, အန့ၣ်ဘၣ်ဃးလၢတၢ်ဆိမိၣ်တၢ်ဆိကမိၣ်ဒီးဆိကမိၣ်က့ၤယါလၢမုၢ်နၤခီတၢ်နါညါ အိၣ်ဝဲဒၣ်ပှဲၤဒၣ်ဒ်န့ၣ် တဲတဲဒီးတမိၣ်မံသး မိၣ်မံသး ဘၣ်ခါခါတဲ လဲၤဒီးတၢ် မံမၤသးက့ၤဒီး အန့ၣ်နီၤ အန့ၣ် နဂၤလၢကတိၤဒိၣ်တိၤကၠိမ့ၢ်ကီး ထိၣ်ခီသးတဂၤလံ, တိၤဒိၣ်တိၤကၠိပှၤစ့နီၤ, တၢ်ဆၢကတီၢ်ဂ့ၤပမၤ 24 နၣ်ရံၣ်, 24 နၣ်ရံၣ် လၢတနၤညါနီၤ, တူၢ်လီၤခီဆၢ လီၤ, လီၤအိၣ်ဖုလၢပၢ်လီၤ, အဖု, ဖုဒ်လီၤ နံၤညါအံၤ, တိၤဒိၣ်စၢ် တိၤဒိၣ်လံဧါ, ဂ့ၤလံ, အန့ၣ်ယီၤ မ့ၢ်ယီၤ, ပှၤညီအဒုးဝဲနီၤ, အတအဂၤဆီၣ်ထီၣ်ဘုဝဲနီၤ, ပှၤညီယၤန့ၣ်, အမၢလၢပှၤဟဲတီန့ၣ်, မ့မ့ၢ်ဟဲဟံးဟဲပှ့ၤခါစ့, လၢကတီဝဲဒၣ်တီဃ့ထီၣ်ဃီ တတီဝဲနီၤ, ဒုးဝဲလၢခံလၢပျၢၤလံက့ၤဒီး ပတဲ တၢ်ကဖျုၣ်ဖျ့စၢ် တၢ်ကမၤအၢစၢ်န့ၣ် ဖီၣ်ဃာ်တၢ်တကျၢၤနီတမံၤ အကျၢၤလီၢ်ကဆၢန့ၣ် မ့ၢ်ဘုဟုန့ၣ်လီၤ. ဒီးခဲန့ၣ်န့ၣ် သ့ၣ်ညါလံ. အန့ၣ် ယဘၣ်ဆိကမိၣ်ထံဆိကမိၣ်ဆးနီၤ, တၢ်တဲတဲန့ၣ် ပှၤကညီန့ၣ် ဒီးခဲန့ၣ် ဘၣ်ဘျီ ပတသ့ၣ်ညါလုၢ်ထါလၢၤဘၣ်န့ၣ် တဲတဲန့ၣ် တၢ်သိၣ်တၢ်သီတၢ်တဲဖးန့ၣ် အိၣ်လၢထါပူၤန့ၣ်ခဲလၢာ်အီၤ, ပမ့ၢ်သ့ၣ်ညါက့ၤထါန့ၣ် တၢ်တိာ်ထံလီၤစၢ်န့ၣ်အိၣ်ဖးရး ပကဲပှၤကညီန့ၣ် ပကဲဖိကဲလံၤလၢခံန့ၣ် တၢ်ဟဲကိး တၢ်ဟဲကိးပုၢ်ကိးဝဲၢ် လၢခိၣ်ဒၢခိၣ်ဒၢဃၢကိးဆၢတဂ့ၤအီၤ ပတဲဒၣ် ပှၤမံၤပှၤပှၢ်တဲ နကိးဆၢဒီး ခ့သုး အန့ၣ်နီၤ ဒီး ဒ်သိးယတဲမ့ၢ်န့ၣ်ညီ ပှၤကညီတၢ်ဆိကမိၣ် အါမံၤအါစှၤဘၣ်ဘျီ ဆိကမိၣ်ဘၣ် ပှၤကဃၢဆိကမိၣ်တဘၣ် ပှၤကဃၢဆိကမိၣ်တကးကဲး ပှၤဆိကမိၣ်ကးကဲးကအိၣ်တနီၤက့နီၤ အန့ၣ် မ့ၢ်အဆိကမိၣ်စ့ၢ်ကီးဂၤလီၤ. ကိးဂၤန့ၣ် မ့ၢ်စံးထံစ့လံဖးလၢကဆိကမိၣ်နီၤ မ့ၢ်ညါ ဒ်န့ၣ်ညါ ဒ်န့ၣ် အန့ၣ် အန့ၣ် ကိးမံၤကိးစၢ် ပဘၣ်ကွၢ်လၢခီၣ်ထံးခီၣ်လိၤ ခီၣ်ထံးခီၣ်ဆၢနီၤ. မ့ၢ်နီၤ အန့ၣ်တၢ်ဘျုးနီၤဖုနီၤ, တၢ်ဘျုးအီၤန့ၣ် န့ၣ်လီၤတၢ်ဆိမိၣ်ဆိကမိၣ်နီၤ, စးထူနီၤ, အန့ၣ် တၢ်ဘျုးတၢ်ဘျုး, အန့ၣ်ဖု အတၢ်ဆိကမိၣ်ဒီးတစးဒီးက့ၤ ပမ့ၢ်ဆိကမိၣ်ဆိကမိၣ်ဒီးတဲအ့ တၢ်မ့ၢ်လၢဟုန့ၣ်ဒ်န့ၣ်အီၤနီၤ, ဘၣ်ဘျီန့ၣ် တၢ်တမံၤဂ့ၤစၢ်ဂ့ၤန့ၣ် ပမ့ၢ်ကွၢ်လၢ တၢ်စူၢ်တၢ်နာ်လၢခံလၢပျၢၤန့ၣ်န့ၣ်ယၤ, မ့ၢ်ပမ့ၢ်ဆိကမိၣ်ဒီးတထံၣ်ဒီးတၢ်တိစၢၤမၤစၢၤလဲၤတၢ်တစးဒီး တဂၤဂၤတၢ်ဆိကမိၣ် အမံၤအစၢ် မ့ၢ်ဒီးတဖံးတပီနီတဂၤဘၣ်, သ့ကီးစၢ် လၢတၢ်ဆိကမိၣ်ကယၣ် တမံၤဂ့ၤတစၢ်ဂ့ၤ အန့ၣ်တၢ်ဆၢကတီၢ်အိၣ်ဂ့ၤ 10 စဲးနၣ်ထံလီၤ. နတမိၣ်တိဒိၣ်တိကၠိတဲစကံးတကီးစကီးစ့အီၤနီၤ, လၢတၢ် ဆိကမိၣ်ဆိကမိၣ်ကယၣ်လၢတၢ်ဆၢကတီၢ်တၢ်ခီၣ်ထံး ဂ့ၤ တၢ်ကဟဲ ကိးမံၤကိးစၢ်ဖးနီၤခဲအံၤနီၤ, ကိးမံၤကိးစၢ်လီၤ. ဆူညါပၤ ပကဘၣ်တိၢ်နီၣ်ဒ်လၢတၢ်လၢအဟဲစီ, တၢ်လၢက ဆီကလဲၤသးရၣ် ပမ့ၢ်တတိၢ်ထံတိၢ်ဆါလီၤသးဘၣ်ဘျီ, ပကိးတၢ်လီၤကတၢၢ်န့ၣ်အိၣ်က့ၤအီၤ, လီၤကတၢၢ်, ဒီးပမ့ၢ် ဆိကမိၣ်ထံဆိကမိၣ်ဆါဒီး အကကူညါတကဲး ပကိးလၢ တၢ်တိၢ်ထံလီၤသးခါန့ၣ် စတံၣ် စတံၣ်န့ၣ်ကဘၣ် ပကိး အကဘၣ်လဲၤခိၣ်ခူၣ်လီၤသး, ဒီးတၢ်နၢ်ပၢၢ်ပကိးလၢပၺၢ်, ပၺၢ်ခါန့ၣ်အီၤ အလိၣ်ဒိၣ်ထူၣ်လီၤ, ပၺၢ်, အတူၢ်လီၤခီဆၢ ဒီး ဒ်လီၤ ယဲန့ၣ် တၢ်ခါန့ၣ်န့ၣ် ယဆိကမိၣ်ခံပၤလၢက့ၤ, ယထံၣ်လၢ Facebook န့ၣ် ပမ့ၢ်ငီက့ၤ, ယဆိကမိၣ်ဒ်သိး မ့ၢ်ဆိကမိၣ်လၢတၢ်တိစၢၤမၤစၢၤန့ၣ် လဲၤတကးက့ၤ, မ့ၢ်ဆိကမိၣ်လၢတၢ်ကတိၤဒ်သိး ယတဲလၢမုၢ်ဂီၤလံအီၤအံၤ, မ့ၢ်ယတတဲလိၤလိၤဘၣ် ယတဲဘၣ်ခီခီ တၢ် ဒ်သိးတၢ်ကတိၤဒ်သိးပှၤတၢၢ်ယတဲမ့ၢ်အၢ တုၤလံအီၤအံၤ ပတဲဒီး ဖှီၣ်ဖးဖှီၣ်ဃါလီၤကဆၢန့ၣ် မၤသးဒ်အံၤအံၤ, နပှၤကညီလၢအတမၤဆံၣ်တမၤဃုဘၣ်န့ၣ် အမ့ၢ်တအိၣ်ဘၣ်န့ၣ် အိၣ်ဝဲတသ့လၢၤဘၣ်, ပှဲၤဒၣ်န့ၣ် ပဘုအိၣ်မ့ၤအိၣ်န့ၣ် ပအိၣ်သ့, တကးဃီန့ၣ်အီၤ, အန့ၣ်ယတဲလၢမုၢ်ဂီၤလံ မ့ၢ်ယ နၢ်ပၢၢ်ခံပၤလၢန့ၣ်တပၤန့ၣ် လၢပမၤထီၣ်ကိးကါန့ၣ် ဖုအီၤလၢတၢ်တိစၢၤမၤစၢၤတဲဒၣ် တၢ်တီဆီကလဲၤ, တၢ်တီလဲၤ မ့ၢ်ယတၢ်တီလဲၤစံတကဲး, တၢ်တိစၢၤမၤစၢၤဒီးသ့က့ၤ, မ့ၢ်ဆိကမိၣ်တပၤဒီးဂ့ၤက့ၤ, မ့ၢ်ဒ်သိးဖုတဲမုၢ်ဂီၤခါန့ၣ်ဒီး ပဆိကမိၣ်ဒီးအဘၣ်တက့ၤ, ဂ့ၤကပၤ, မ့ၢ်ယပဘၣ် แบ่งใจ လၢသး ဂၤပၤဂၤပၤ တခါန့ၣ်, နဆိကမိၣ်ဒ်န့ၣ်ဧါ အန့ၣ်န့ၣ် စးခီန့ၣ်, တၢ်ဒ်န့ၣ် ပဆိကမိၣ်ဒ်န့ၣ်ကဲ မ့ၢ်ယထၢ်ပလၢ်စူၤကၢ်တဲဝဲဒၣ်လၢတမ့ၢ် လၢပဒုးဝဲဒုးဝဲလၢဘုဘ့ၣ်တဲဒၣ် ဟုစးပတဒုး အမ့ၢ်ဧါ ဟုစးန့ၣ် ဟုစးပဒုးက့ၤသး မ့ၢ် တၢ်ဘုဘ့ၣ်ဟုစးဝဲတကးဃီ အန့ၣ် တခါဘၣ် အ รายละเอียด တဘၣ်အိၣ်အါဒံး, ပဘၣ်မုာ်အီၤ, ပကိး ပဘၣ်ဝံ ပဘၣ်ပကိးလၢဘၣ် แลกเปลี่ยน ဘၣ်ဃးတၢ်ဆိမိၣ်တၢ်ဆိကမိၣ်, ပကိးအနၢအနံၤနံၤအိၣ်ဒံးရၤလီၤဒံးတၢ်ခါအံၤ, ဒ်န့ၣ် ပဘၣ်မၤနၢ်ပၢၢ်လီၤသးဒံး, ပကိး เวที နၢ်ပၢၢ်လီၤသး, ဒ်န့ၣ်ညါ ဒ်န့ၣ် ဒ်န့ၣ်လီၤ. မ့ၢ်ယတၢ် ဒ်သိးပတဲန့ၣ်, အါဂၤတၢ်ဆိကမိၣ်အါမံၤအါစၢ်, ဒီးတၢ် ကိးမံၤကိးစၢ်န့ၣ် ဘၣ်ဆိကမိၣ်စၢၤလီၤသး, တမ့ၢ်တဖံတပီတမနီၤဂၤ, ทุกคน ပကဘၣ်အိၣ်ဒီးပကိး ความแสดงความคิดเห็น စ့ ကလၢ်ပၢ်, တူၢ်လိာ်ခီဆၢ ဒ်လီၤ, ဘၣ်ကး တဲမးဒ်န့ၣ် ယတသးစံးကါဒီး အလဲၤပာ်ဘၣ်လဲၤပာ်ဘၣ်ဒံးဘၣ်သ့ဒီး ယဘၣ်ဆိကမိၣ်လၢ အဂၤ အသူအသးလၢတၢ်နီၢ်ကီၢ် ဒီးတထံၣ်ဒီး တခီစၢၤ ဒ်န့ၣ် แสดงความคิดเห็น စ့ၢ်ကီးဂၤ ဒ်န့ၣ်စ့ၢ် ပမ့ၢ်ဟဲတီလဲအီၤဒၣ်ဝဲမး ကစၢ်လဲၤဆီၣ်ဒၣ်ဝဲလဲၤတုၤလၢ ဖါတၢ်န့ၣ် တီလဲတၢ်စ့ၢ် အဝဲမ့ၢ်ဟဲဒီးတုၤလၢယဟဲတီလဲ မ့ၢ်ကဒီး တညီဒီးစ့ၢ်စ့ၢ်ဘၣ်ဒီးစံတၢ်ထီက မ့ၢ်ကဒီး အခီၣ်ကၠီကးအိၣ်ဒီးစ့ၢ်န့ၣ် တဲဒ်န့ၣ်အီၤ ပကိးညါ ထးအိၣ်တဖျၢၣ် ကၠီအ့ ကၠီအ့ခါန့ၣ်ညါလဲၣ် ဒ်န့ၣ်အီၤတခါန့ၣ် အကဲထီၣ်တဖျၢၣ်န့ၣ် ကကကဂ့ၤ မ့ၢ်ကကအီၣ်ဂ့ၤလဲၣ် ဘၣ်ညီထးဖျၢၣ်န့ၣ် မဲအီၤလၢပှၤထုးဘၣ်ကၠီအ့ အီၣ်တဂ့ၤ ကဂ့ၤတဂ့ၤခါန့ၣ် မဲလီၤတၢ်ခါန့ၣ် မ့ၢ်ဆိကမိၣ်ဆိကမိၣ်လဲၣ် ဘၣ်မဲလီၤဖါတံၢ်တဲတခါန့ၣ် န့ၣ်ညီ တဒိၣ်တိကၠိပှၤလၢၤဘၣ် န့ၣ်ညါ ဂ့ၤလံ တၢ်ဘျုးတၢ်ဖှိၣ်ရၣ်နၢ်ထံနီၤ တၢ်ဘျုး တၢ်ဘျုး တူၢ်လီၤခီဆၢ ဒီးလဲၤပာ်ဒီးလီၤ လီၤ တလၢဖီဧါ ဒ်န့ၣ် ပမ့ၢ်ဒ်သိးပလဲၤတီလဲအီၤတၢ် ဒ်သိးပမၤတၢ်အီၤ โครงการ ခဲအံၤန့ၣ် နတၢ်ဆိကမိၣ်ဒ်လီၤ ဖု နၢ်ဟူဒံးဧါ လီၤမၢ်ဒီး လီၤဖံးလံနု ဖုလီၤမၢ်ဒီး ပဒ်ပ โทรศัพท์ လီၤဖံးဒီးဒီး ဟ့ၣ် โทรศัพท์ ဒီး ခီကၠီ ဘဲၣ်လၢ โทรศัพท์ လီၤဖံး ဖုတိတၢ်တဲ နပတၢ်ဒီး လီၤဖံးဒ်အံၤတဘျီတဘျီ โทรศัพท์ လီၤဖံး ခီကၠီပၢၢ်ထီၣ်လၢစီဒံး တဆၢတီၢ် တတုၤ 9 နၣ်ရံၣ်ဒံး တတုၤ 9 နၣ်ရံၣ် လၢတၢ် ဆိကမိၣ်တၢ်ဆိကမိၣ် ဘၣ်ဘျီပ အဂၤ သ့ၣ်ညါတၢ်တမံၤတမံၤ တကးတကး ပတိၢ်နီၣ် โครงการ ခါ ပကတပီအဂၤဒီး ကတပီသ့ၣ်ညါလၢလၢအံၤ ကဲဘၣ်စ့ၢ်ကီးစါ ဒ်သိးယတဲန့ၣ်လီၤ ကဘၣ်ကွၢ်ထံကွၢ်ဆး တၢ်ပလၢ်ကဲတဲဝဲဒၣ် မ့ၢ်လၢ ပแสดงความคิดเห็น အဂၤအကးနီၤ အဂၤအကး ဒီးဘၣ်မံဘၣ်ကးဒီး ပဘၣ်ကနၣ်လၢစး စးခီစးခီက့နီၤ တူၢ်လီၤခီဆၢ ကလုၢ်ဖီနီၤ ဟါ တံၤဖုအိၣ်ပျီဒိၣ်ဝံၤယါ နကနၣ် နဆိလၢနတၢ်ဆိကမိၣ်ဒ်လီၤန့ၣ် လၢဘုလၢဟုခဲအံၤန့ၣ် ဟ့ၣ်ဒွဲၣ်က့ၤနီၤ ဒ်န့ၣ်တၢ်ဘျုးနီၤတံၤနီၤ အန့ၣ် แสดงความคิดเห็น စ့ၢ်ကီးဂၤနီၤ န့ၣ် ဒ်သိးဖုတဲန့ၣ် အါဂၤ ဟ့ၣ်ဒွဲၣ်ဒီးဝဲဒီးစ့ၢ် မ့ၢ်ဆိကမိၣ်ဒီးလၢတၢ်စူၢ်ကညီၤသးကညီၤလီၤစး တၢ်လဲၤပျ့ၤလီၤစး လဲၤဒီးတကးဒီးစ့ၢ်နီၤ အန့ၣ် ပဘၣ်ဆိကမိၣ်ထံဆိကမိၣ်ဆး ခီပာ်ခီပာ်နီၤ တူၢ်လီၤခီဆၢ လီၤ တဘျီနၢ်ဟူလီၤ နတၢ်ဆဲးဆံတကဲး ဒ်လီၤ နၢ်ဟူစဲးဆံတကဲး, နတဲဒ်လီၤ ဖုပတံၢ်နဲ ဂ့ၤမးကၠိကံ မ့ၢ်